ကဲကဲ ကဲကဲဂီၤနံၤနၤ ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤဒုး ဖါတံၢ်န့ၢ်ကလီဟ့ၣ်ကလီဒုး ဟဲလီၤဒီးလံ. န့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢအသီတဘျီကဒီးခိၣ်ဃိဒီး သးအိၣ်ဖးဒုးနၢ်ဟူလိာ်သး အဝဲ ကညီတၢ်ပၢၢ်ဆၢ အတၢ်စံၣ်စိၤတဲစိၤ ဒီးဃုာ်ဒီးကလုာ်ဒူၣ်အဂၤ တၢ်ပၢၢ်ဆၢအဂ့ၢ်အကျိၤ လၢအဝဲအံၤ တၢ်ဂ့ၢ်လၢယကဖးထီၣ်ခဲန့ၣ်ဒုး ပမ့ၢ်ကတဲလၢအလၢာ်အကၠီဒုး ဘၣ်ဃးဒၣ်ထဲကီၢ်ပယီၤပူၤလီၤမ့ၢ်နီၤ. အခိၣ်ဃိန့ၣ် ကီၢ်ပယီၤပူၤန့ၣ် တၢ်ပၢၢ်ဆၢကလုာ်ဒူၣ်သ့ၣ်တဖၣ်အတၢ်ပၢၢ်ဆၢ အဝဲစးထီၣ်သးအဂ့ၢ်အကျိၤနီၤ ယအဲၣ်ဒိးတဲန့ၣ်နီၤ. အခိၣ်ဃိန့ၣ်ဃီဒီး အဝဲအံၤ တၢ်လၢယဖးဖျါသ့ၣ်တဖၣ်အံၤ တမ့ၢ်တၢ်လၢအသီဘၣ်, ဘၣ်ဆၣ်သနာ်က့ မ့ၢ်တၢ်လၢအပူၤကွံာ်လီၤ. ဘၣ်ဆၣ်သနာ်က့ဒီး မ့ၢ်တၢ်လၢပကမၤလိန့ၢ်က့ၤတၢ်ပတၢ်အိၣ်မူလၢအပူၤကွံာ်သ့ၣ်တဖၣ် ပမၤလိန့ၢ်က့ၤပတၢ်အိၣ်မူလၢအပူၤကွံာ် ဒ်သိးပကသ့ကၠီထံကၠီကွၢ်က့ၤတၢ်, ဒ်သိး ပကသ့ပဲာ်ထံနီၤဖးက့ၤ အဝဲတၢ်လၢပလဲၤခီဖျိတ့ၢ်, ဒီး တၢ်လၢပမၤတ့ၢ်, ဒီးတၢ်လၢအကဲထီၣ်တ့ၢ်အသး, မ့တမ့ၢ်ဘၣ်ဃီန့ၣ်ဒီး အဝဲ ပလဲၤဆူညါ ဒီးပမဲာ်သးပ့ၤနီၣ်လီၢ်ခံန့ၣ်ဒုး ပကဘၣ်မ့ၢ်ပှၤတဂၤလၢ အဘၣ်သူၣ်ထီၣ်တၢ်အိၣ်မူအသီအသီမးမးလီၤမ့ၢ်နီၤ. ယအဲၣ်ဒိးတဲ တၢ်ပလီၢ်သူၣ်ပလီၢ်သးတအိၣ်ဘၣ်နီၤ. အခိၣ်ဃိန့ၣ်ဒီး ပမ့ၢ်မၤလိန့ၢ်တၢ်လၢအပူၤကွံာ်ဒုး ကမ့ၢ်ဝဲတၢ်လၢအပလီၢ်သူၣ် ပကဲတၢ်ပလီၢ်သူၣ်ပလီၢ်သးတခါက့ၤ လီၤဂာ်ဝဲကဲသိးပထီၣ်ကၠိ ပဖျိထီၣ်ဝဲတတီၤဝံၤတတီၤစ့ၢ်ကီးလီၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ယစံးဘျုးဘၣ်မိၢ်ပၢ်ခိၣ်နၢ်သရၣ်သမါ လၢအဝဲသ့ၣ်ဂုာ်ကျဲးစၢးဒီးကွဲးထုးထီၣ်ဝဲလံာ်ဖိလဲၢ်ဖိသ့ၣ်တဖၣ်အံၤ, ဒီးယဖးဘၣ်က့ၤလံာ်ဖိလဲၢ်ဖိသ့ၣ်တဖၣ်ဒီး ကဲထီၣ်က့ၤယသး အတၢ်ပဲာ်ထံနီၤဖး, ကဲထီၣ်ယတၢ်ဂံၢ်တၢ်ဘါ, ကဲထီၣ်က့ၤယတၢ်ဆိကမိၣ်ဆိကမးနီၤ. အဝဲ ယဖးဘၣ်က့ၤအဝဲသ့ၣ်ဂ့ၢ်ဒီးတနီၤနီၤဒုး ဘၣ်လဲၤခီဖျိဝဲဖးနးယါနီၤ. အခိၣ်ဃိန့ၣ်ဒီး တနီၤနီၤဒုး ယနာ်လၢကအိၣ်မူဒုး အိၣ်ဒံးအိၣ်မူနာ်က့သ့ၣ်ဒုး တမ့ၢ်လၢ အဝဲသူၣ်ဘီၣ်သးစၢ်လၢၤဘၣ်နီၤ, လၢတမံၤတုၤပှၢ်တီၤအလီၢ်လံ. တနီၤနီၤဒုးကအိၣ်မူလၢက့လၢကွဲၢ်, တနီၤနီၤဒုး ကဟ့ၣ်လီၤက့ၤအသးလီၤဒီး ကအိၣ်တ့ၢ်က့ၤလၢအဟံၣ်ဖိဃီဖိနီၤ. အဃိန့ၣ် မ့ၢ်ဒ်လဲၣ်ဂ့ၤ ဒ်လီၢ်ဂီၤအံၤသနာ်က့န့ၣ် မ့ၢ်ဒၣ်တၢ်လၢ ပကွၢ်ထံကၠီထံက့ၤနီၤ. အဃိန့ၣ် လံာ်ဖိလဲၢ်ဖိသ့ၣ်တဖၣ်အံၤအိၣ်ဒံးခိၣ်ဃိဒ်န့ၣ် အဝဲပတၢ်သ့ၣ်ညါနၢ်ပၢၢ်အိၣ်ဝဲဒံးနီၤ. အဝဲပတၢ်စံၣ်စိၤတဲစိၤန့ၣ် ပသ့ၣ်ညါထွဲဒံး လံာ်လဲၢ်သ့ၣ်တဖၣ်မ့ၢ်တအိၣ်လၢၤဘၣ်န့ၣ်ဒီး ကလီၤမၢ်ဝဲသပှၢ်ကတၢၢ်လီၤ. ဒ်ပှၤသးပှၢ်ကတိၤဒိဝဲတၢ်ကတိၤလီၤနီၤ. တုၤလၢ သ့ၣ်န့ၣ် အဝဲန့ၣ်မ့ၢ်ကျီတိၤလံဘၣ်ဆၣ်သနာ်က့န့ၣ် အခိၣ်ဆၢၣ်မ့ၢ်အိၣ်န့ၣ်န့ၣ် အဝဲ အဒိးအီၣ်န့ၢ်န့ၣ်နီၤ. တုၤလၢအဂံၢ်မ့ၢ်တအိၣ်လၢၤဘၣ်ဘျီဒုး အခိၣ်ဆၢၣ်သ့ၣ်မ့ၢ်တအိၣ်လၢၤဘၣ် အဂံၢ်သ့ၣ်မ့ၢ်တအိၣ်လၢၤဘၣ်ဘျီဒုး ဝဲဒုးပျိးလံ ယအဲၣ်ဒိးတဲနီၤ. အခိၣ်ဃိန့ၣ် ပကဘၣ်ပလီၢ်သူၣ်ပလီၢ်သးဒိၣ်မးနီၤ လၢပတၢ်အိၣ်မူပူၤအံၤန့ၣ်နီၤ. မ်ပသုတပျိးဃုာ်ဒီးပဂံၢ်ပဘိ ဒီးပခိၣ်ဆူၣ်ခိၣ်ဆၢၣ်တဂ့ၤမးနီၤ. မ့မ့ၢ်တခီဒီး ပမ့ၢ်ပျိးနာ်က့ဒီး ပကပျိးတကံၢ်တကုာ်သ့ၣ်မတၤနီၤ. အဃိဒီးကလံၤမုၢ်မ့ၢ်ဟဲသ့ၣ် ပကကၢ်တဘှံးတဘှံးတကံၢ်တခီသ့ၣ်မတၤဒီး ပကက့ၤဒိးထီၣ်က့ၤနီၤ. အဃိန့ၣ်ဒ်လဲၣ်ဒ်လီၢ်ဂီၤအံၤနီၤ ပတဲယံာ်ဒီးယံာ်လီၤ ခဲပကလဲၤဖးဒုးနၢ်ဟူလိာ်သးလၢတၢ်ဂ့ၢ်တၢ်ကျိၤလီၤနီၤ. ကလုာ်ဒူၣ်အဂၤတဖၣ်အတၢ်ပၢၢ်ဆၢ ခဲအံၤန့ၣ် ယကဖးပၠးသုဒုးနၢ်ဟူဘၣ်သုလၢ ကလုာ်ဒူၣ်အဂၤတဖၣ်တၢ်ပၢၢ်ဆၢ ဝးတၢ်ပၢၢ်ဆၢနီၤ, ကလုာ်ဒူၣ်အဂၤတၢ်ပၢၢ်ဆၢ ဝးတၢ်ပၢၢ်ဆၢနီၤ. ပှၤဝးဖိတဖၣ်အိၣ်ဒီးအကီၢ်အဟီၣ်ကဝီၤလၢအဲကလံးစိးလံၤလံၤလၢယိၤကီၢ် ဃိၣ်လိာ်ကျိမုၢ်ထီၣ်တခီဒီး တၢ်လီၢ်မ့ၢ်ကစၢၢ်ကလိကျါ ယိၤအိၣ်လၢတၢ်တြီၤမၤအီၣ်စံာ်ပှဲၤသ့အလီၢ် တဒိၣ်တဆံး လါဟူးတဖၣ် အိၣ်လၢတၢ်လီၢ်လၢဖံးအီၣ်မၤအီၣ်ခုးသံၣ်ဂ့ၤမးတဖၣ် အိၣ်ဆိးအါတက့ၢ်လၢ ကစၢၢ်လူၢ်လၢၢ်လ့အါအလီၢ် ဒီးသူၣ်ကသံၣ်သူအါလၢကသံၣ်သူအဂီၢ်အဃိ အီၣ်အီတလၢ ကူကၤတဂ့ၤ ဟံၣ်ဃီတဂ့ၤ ဖီၣ်ယာ်အါတက့ၢ်ဒီး ဘူၣ်ဘါနးဧိၤပှဲၤဧိၤ တၢ်တရဲတခး မ့ၢ်ထိၣ်သတြီၤဒီးကလုာ်ဂၤတဖၣ် ပစံးလၢအိၣ်တ့ၢ်လၢတၢ်လီၢ်ခံလီၤ. အဝဲသ့ၣ်အကျါ ဒီကိးမၤသံအီၣ်လိာ်အသးအိၣ်ဝဲလီၤ. တၢ်လုၢ်တၢ်လၢ်အံၤ လီၤမၢ်ကွံာ်ဝဲဖဲ ဘြကပ နုာ်လီၤအဟီၣ်ကဝီၤဖဲ 1968 နံၣ်ဆူလီၢ်ခံတကပၤန့ၣ်လီၤ. ပှၤဝးဖိတဖၣ်အဒူၣ်အထၢအိၣ်စ့ၢ်ကီးလီၤ. လၢအကျါ ပှၤလဝးဖိ မ့ၢ်ပှၤလဲၤထီၣ်လဲၤထီတစဲး တၢ်ကတိၤတလီၤဆီကဲစိာ်သနာ်က့ အိၣ်ဆိးအီၣ်အီ အပတီၢ်ထီဒီးကွၢ်တလီၤပှၤဒူၣ်အဂၤတဖၣ်န့ၣ်လီၤ. ပှၤလွဲၢ်လးအိၣ်ဝဲစ့ၢ်ကီးဒီးပှၤကိးအီၤလၢဝးန့ၣ် ဆါဘၣ်အီၤလီၤ. အဝဲသ့ၣ်အိၣ်ဘူးဒီးဃိၣ်လိာ်ကျိ ဒီးအကျိာ်န့ၣ်လီၤဆီ ဘူးဒီးယိၤအါန့ၢ်လီၤ. တုၤမ့ၢ်ပယီၤကလုာ်ဒိၣ်သုးတဖၣ်လဲၤထီၣ်ဆူယိၤကီၢ်ဝၤကီၢ်ဒီး ဒ်အလုၢ်အလၢ်အၢအသိး မၤနးမၤဖှီၣ်ကလုာ်ဒူၣ်တဖၣ်ဒီး ပှၤဝၤဖိတဖၣ် တူၢ်ဘၣ်တၢ်တမံၤဃီန့ၣ်လီၤ. သနာ်က့ အဝဲသ့ၣ်တဖၣ်ကရၢကရိထီၣ်အသးလၢ တၢ်ပၢၢ်ဆၢအဂီၢ်န့ၣ် တၢ်နၢ်ပၢၢ်တတုၤထီၣ်ဘးဂ့ၤဂ့ၤဘၣ်. တုၤမ့ၢ်ယိၤတၢ်ပၢၢ်ဆၢအိၣ်ထီၣ်ဒီး တနီၤနုာ်လီၤဆူ ယိၤတၢ်ပၢၢ်ဆၢ အါတက့ၢ်ပှၤလဝးဖိ ဒီးပှၤအိၣ်တ့ၢ်တဖၣ် ဒုၣ်ဒါသူအဝဲသ့ၣ် ဒ်ဂၢၤသးဟ့ၣ်အဝဲသ့ၣ်တၢ်စုကဝဲၤ ဒီးဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢ ကကဟုကယာ်လီၤက့ၤအသးန့ၣ်လီၤ. ဒုၣ်ဒါအဂၢၤသးအိၣ်ထီၣ်လၢတၢ်လီၢ်တတီၤဘၣ်တတီၤ ဒီးပှၤအခိၣ်တဖၣ် ဟံးတၢ်စိတၢ်ကမီၤလၢ အပှၤကမျၢၢ်အဖီခိၣ်အါမးစ့ၢ်ကီး ကမျၢၢ်တဖၣ်ထဲအတၢ်တူၢ်ဘၣ်ခီၣ်ဘၣ်တၢ်လီၤ. ဖဲ ဘြၣ်ကပ နုာ်လီၤအဝဲသ့ၣ်အကီၢ်အဟီၣ်ကဝီၤန့ၣ် ဘြၣ်ကပ ဟ့ၣ်တၢ်စုကဝဲၤ ဟ့ၣ်တၢ်ကူတၢ်ကၤ တၢ်အီၣ်တၢ်အီအဃိ ကမျၢၢ်တဖၣ်နုာ်လီၤ ဘြၣ်ကပ အသုးအါမး ဒုၣ်ဒါဂၢၤသးတဖၣ် ကဒံကဒါထီၣ်အဃိ ဒုၣ်ဒါသုးဟံးန့ၢ်က့ၤတၢ်စုကဝဲၤ ဖီၣ်အဂၢၤသးခိၣ်နၢ်တဖၣ်ဒီး ဂၢၤသးခိၣ်နၢ်တနီၤ ဃ့ၢ်ထူၣ်ဖျဲးအသးဒီးအပှၤလၢအပိာ်အခံတနီၤန့ၣ်လီၤ. လၢပှၤဒ်အံၤအကျါ မဟါစၢ် ပှၤလီၤစၢၤလၢဝၤစီၣ်ဘှါဒီးအပှၤ 60 နုာ်လီၤလၢ SSA သုးအပူၤဒီး လၢခံကိးက့ၤဂၢၤသးတဖၣ်ဒီးဝၤဖိ တဘျုးဂၤဟဲနုာ်လီၤလၢအဝဲသ့ၣ်အကျါ ပှၤခဲလၢာ်ကပှဲၤထီၣ် 200 ဘျဲၣ်ဒီး SSA ကရၢကရိထီၣ်အဝဲသ့ၣ်ဒ်သုးရ့ၣ်တရ့ၣ်အသိးန့ၣ်လီၤ. ကမျၢၢ်တဖၣ်နုာ်လီၤ ဘြၣ်ကပ သုးအါမးန့ၣ်လီၤ. အီၣ်ဘၣ်က့ၤ ကူဘၣ်ကၤဘၣ်ဝဲ လုာ်ဘၣ်စ့လုာ်ဘၣ်ယၣ်သနာ်က့ ဘြၣ်ကပ အဒုးယၤအတၢ်ရဲၣ်ဒီး အသနူန့ၣ် တဖိးမံဒ်အဝဲသ့ၣ်တၢ်အိၣ်သးအဃိ ဝၤသုးလၢ ဘြၣ်ကပ တနီၤ ဃ့ၢ်ထီၣ်ကွံာ်ဒီး နုာ်လီၤဆူဒုၣ်ဒါအအိၣ်တနီၤ နုာ်လီၤဆူ SUA SSA အိၣ်တနီၤလီၤ. ဒုၣ်ဒါတခီ ဟ့ၣ်ကျိၣ်ဟ့ၣ်စ့သူအဝဲသ့ၣ် ဒ်ပှၤကွၢ်ဟုၣ်တၢ်ဒီး လၢကန့ၢ်စ့ဒီး ကအီၣ်ဘၣ်အဂီၢ် ဝၤလၢအမၤဒုၣ်ဒါအမဲာ်ချံတဖၣ်အိၣ်စ့ၢ်ကီးအဃိ သတးဒီး အဝဲသ့ၣ်ကဒဲကဒဲဘၣ်ဂံာ်ဂုာ်လိာ်အသးတၢ်မၤသံမၤဝီတဖၣ်အိၣ်စ့ၢ်ကီးလီၤ. ဝၤသုးလၢအနုာ်လီၤ SSA သုးတဖၣ် SSA ဆှၢအဝဲသ့ၣ်ဆူ ယိၤကီၢ်ကလံၤထံးတကပၤဒီး ပာ်ဖှိၣ်ထီၣ်အသးဒီး ကိးကးအသုးလၢ တဘျီမ့ၢ်ကသံၣ်သူအစီၤပၤ လိၣ်စံးဟးအပှၤတဖၣ်သနာ်က့ တၢ်သဘံၣ်ဘုၣ်အိၣ်အကလုာ်ကလုာ် ကိးကးအသုးတဖၣ် ထီဒါက့ၤ SSA လီၤ. SSA ခိၣ်နၢ်တဖၣ် လီၤမုၢ်လီၤဖးအဃိ ဝၤအသုးတဖၣ် တမၤသကိးတၢ်ဒီး SSA လၢၤဘၣ်. မ့မ့ၢ်ဃုဂဲၤက့ၤအတၢ်ဒၣ်ဝဲလီၤ. ကိးကးတရူးတဖၣ်အတၢ်ပၢၢ်ဆၢ, ကိးကးတရူးတဖၣ်အတၢ်ပၢၢ်ဆၢနီၤ, ခဲပလဲၤလၢကိးကးအဂ့ၢ်နီၤ, ကိးကးတရူးတဖၣ်အတၢ်ပၢၢ်ဆၢအဂ့ၢ်နီၤ, မ့ၢ်အကမၤသးဒ်လဲၣ်န့ၣ်နီၤ ပကဒိကနၣ်ကွၢ်တစဲးဖိနီၤ. ကိးကးမ့ၢ်ကီၢ်ဖိတဘ့ၣ်လၢ ယိၤကီၢ်မုၢ်ထီၣ်ကလံၤစိးတခီ အိၣ်စဲဘူးဒီးတရူးကီၢ်န့ၣ်လီၤ. တၢ်ကတိၤကိးမ့ၢ်ပယီၤတၢ်ကတိၤဒီး မ့ၢ်ပယီၤတၢ်ကတိၤဒီး ကးမ့ၢ်ယိၤတၢ်ကတိၤအခီပညီမ့ၢ်စကိးတၢ်ပၢအဃိ ကိးကးအခီပညီမ့ၢ်စကိး စကိးပၢတၢ်အလီၢ်န့ၣ်လီၤ. ပှၤထံဖိကီၢ်ဖိ ပှၤထံဖိကီၢ်ဖိ တမ့ၢ်တရူးခဲလၢာ်ဃၣ်ဃၣ်, ယိၤတရူးဒီးမ့ၢ်စီၤဘှါတၢ်ပၢအကီၢ်ဖိ, ဒီးစီၤဘှါလၢခံကတၢၢ်မ့ၢ်က့မံၤယါန့ၣ်လီၤ. တုၤမ့ၢ်စီၤဘှါတဖၣ် တၢ်ဟံးကွံာ်အစိအကမီၤဒီး မ့ၢ်ယိၤတၢ်ပၢၢ်ဆၢစးထီၣ်ဒီး ကိးကးအကီၢ်ပူၤ တရူးဖိတဖၣ်ဟံးထီၣ်စုကဝဲၤ ဒုးထီဒါပယီၤကလုာ်ဒိၣ်အတၢ်ပၢတၢ်ပြးန့ၣ်လီၤ. ဘၣ်ဆၣ်လီၤဖးသၢဖုဒ်အဖီလာ်အသိးအံၤလီၤ. တၢန့ၣ် က့မံၤယါအပှၤတဖု မ့ၢ်စီၤဘှါအစၢၤအသွဲၣ်ဒီး ပှၤတူၢ်ဒိၣ်ကီၤဒိၣ်တဖၣ်အါတက့ၢ်လီၤ. အဝဲသ့ၣ်တဖၣ်လၢခံ ဆဲးကျိးအသးဒီးအူနူၣ်ဒီးမၤသကိးတၢ်ဒီးအူနူၣ်လီၤ. အခီၣ်ထံး ပှၤပိာ်အခံအါဖဲအကြၢးဘၣ်ဆၣ် လၢခံတၢ်လဲၤကစွံကစွဲအဃိ အပှၤစးလီၤတုၤလၢဃုဂဲၤတသ့ဒၣ်လဲာ်လၢာ်န့ၣ်လီၤ. ခံန့ၣ် ဖူကၠါစ့နီၤ, အပှၤတဖုမ့ၢ်ပှၤပတီၢ်မုၣ် မၤပနံာ်တၢ်ကၤဒီးမၤအီၣ်ဒၣ်ဝဲလီၤ. အဝဲသ့ၣ်ဒုးဆၢခီၣ်ဆၢပယီၤကလုာ်ဒိၣ်အသုးလၢအလဲၤထီၣ်ဆူကိးကၢ်ကီၢ်တဖၣ် ဘၣ်ဆၣ် ဒုၣ်ဒါအသုးဂံၢ်ဘါ ဆူၣ်စုကဝဲၤဂ့ၤအဃိ ဖူကၠါစ့အပှၤတဖၣ် ဘၣ်ဃ့ၢ်နုာ်လီၤဆူတရူးကီၢ်ဒီး လၢခံ ဘၣ်သဂၢၢ်လိာ်အသးဒီး ဘြကပ တဖၣ် မၤသကိးက့ၤတၢ်ဒီး ဘြကပ ဒီး မ့ၢ်ဘြကပ အပှၤဟဲက့ၤလီၤဆူယိၤကီၢ်အခီၣ်ထံးကတၢၢ်တဖုအကျါ ဟံးမူဒါလၢ ကနုာ်က့ၤ ကိးကၢ်ကီၢ်ဒီး လၢအဝဲအတၢ်ကျဲးစၢးအဃိ ကိးကၢ်ဒီကီၢ်ညါထူၣ်ဖျဲးထီၣ်ကွံာ်ဝဲဒၣ်လၢပယီၤတၢ်ပၢအဖီလာ်လီၤ. ခဲအံၤ ဖူကၠါစ့ကဲထီၣ် ဘြကပ မုၢ်ထီၣ်ကလံၤစိး သုးမုၢ်ဒိၣ် သုးခိၣ်ကျၢၢ်ခံဂၤတဂၤန့ၣ်လီၤ. နီၣ်ဂံၢ်သၢ လီၢ်ဆံးဟၣ်အပှၤတဖု, အဝဲဒုးထီဒါစ့ၢ်ကီးပယီၤအသုးအသံၣ်တဖၣ်, ဘၣ်ဆၣ်လၢခံမၤက့ၤဒုၣ်ဒါအဂၢၤသး, ဒီးဆီလီၤအလီၢ်ဖဲ လံာ်ဒိၣ်ကျဲမုၢ်လီၤ. အကစၢ်ဒၣ်ဝဲမၤပနံာ်တၢ်ကၤ ကူၣ်ကၤကသံၣ်သူဒီး မၤပနံာ်ခံသူ မီခိၣ်ပံစံအါမး ထူးထီၣ်တီၤထီၣ် ဒိၣ်ကျိၣ်ဒိၣ်စ့ အါတုၤအအိၣ်လၢအကကွဲၢ်အကယၤတဖၣ် ကဲထီၣ်ကသံၣ်သူစီၤပၤ ဘိန်းဘုရင် လီၤ. လၢခံဖဲဒုၣ်ဒါကဖီၣ်အီၤဒီးဟံးန့ၢ်အစုကဝဲၤအခါ အဝဲဆဲးကျိးလိာ်အသးဒီး SSPP ဖဲ 1973 နံၣ်န့ၣ် နံၣ်ထီၣ်သီအဆၢကတီၢ် အၢၣ်လီၤဝဲလၢကမၤသကိးတၢ်ဒီး SSPP ဒီးတူၢ်လိာ် SSPP တၢ်ပၢၢ်ဆၢအကျဲဒီးအတၢ်တီခိၣ်ရိၣ်မဲလီၤ. SSPP ဟ့ၣ်အီၤဟီၣ်ကဝီၤလၢယိၤကီၢ်ကလံၤထံးတကပၤ ဒ်ကီၢ်ဆၣ်ခံအသိး အဝဲဒီးအသုးပှၤ 2000 ဘျဲၣ် နုာ်လီၤပှၢ်ပူၤဟဲလီၤဆူယိၤကီၢ်ကလံၤထံးလီၤ. လီၢ်ဆံးဟၣ်အကစၢ်ဒၣ်ဝဲ သူၣ်ထီၣ်အကလၢၤဖဲ မဲမီ အိၣ်ဒီးတၢ်တိာ်ပာ်လၢကမၤတၢ်မၤဖးဒိၣ်, ဘၣ်ဆၣ်ဒုၣ်ဒါမၤချ့စုချ့ခီၣ်ဒီး ဖဲလီၢ်ဆံးဟၣ်ဆီလီၤအသးတကျၢၤတဂ့ၤဒံးအခါ ထီၣ်ဒုးလၢတၢ်ဒုးဖးဒိၣ် အီၣ်သၣ်လွံၢ်လီၤ. လီၢ်ဆံးဟၣ်ဒီးယိၤခိၣ်နၢ်တဖၣ် ဘၣ်ဃ့ၢ်ခီဆူကၠီၣ်တဲၣ်ကီၢ် အသုးသံၣ်တဖၣ်လီၤမုၢ်ပြံပြါဒီး ယိၤကီၢ်ဆၢပၢၤကီၢ်တဖၣ်ဖီၣ်အီၤဒီးဟ့ၣ်လီၤအီၤဆူပယီၤပဒိၣ်လီၤ. အဝဲဒၣ်ဘၣ်ထုးထီၣ်လံာ်ရၤလီၤလၢယိၤ ဒ်အလံၣ်အီၣ်လီအီၣ် ဘၣ်ဆၣ်လၢခံန့ၣ် လၢခံ န့ၣ်ဝ့သုးပဒိၣ်မၤဘၢမၤကွီၢ်ဒီးအီၤ ဒီးဘၣ်တၢ်စံၣ်ညီၣ်သံအီၤ တၢ်ကလုၢ်လီၤဒ်န့ၣ် ဘၣ်ဆၣ်တမၤသံအီၤဘၣ်. အသုးဖိသံၣ်ဖိတဖၣ်လီၤမုၢ်ပြံပြါဒီး SSA ကျဲးစၢးကရၢကရိဖှိၣ်က့ၤ အဝဲသ့ၣ် ပှၤသုးမုၢ်သံၣ်ဖိကအိၣ်တ့ၢ် 600 ဘျဲၣ်သနာ်က့ တမ့ၢ်ပှၤသးဆူၣ်လၢ တၢ်ဒုးတၢ်ယၤဘၣ်. မ့မ့ၢ်သးဆူၣ်လၢတၢ်မၤပနံာ်တၢ်ကၤအဃိ မၤဒၣ်ပနံာ်တၢ်ကၤတၢ်မၤလီၤ. အဝဲသ့ၣ်တၢ်ဒိကနၣ်ဆံးစၢ်ဒီး လၢခံတၢ်သဘံၣ်ဘုၣ် ကဲထီၣ်လၢ SSA အဝဲသ့ၣ်အဘၢၣ်စၢၤ တုၤလၢကဒုးလိာ်အသးန့ၣ်လီၤ. SSA ကိးကီၢ်သူလ့ၤသုးလၢကလဲၤထီၣ်မၤသကိးတၢ်ဒီး အဝဲသ့ၣ်အဂီၢ်အဃိ RNLA သုးလဲၤထီၣ်တဒ့န့ၣ် တဒုးဘၣ်တၢ်ဒီးဒုၣ်ဒါဘၣ်. အခိၣ်တလိၤ ဘၣ်ဒုးတၢ်ဒီးကိးကၣ်တဖၣ်အဃိ ဟဲက့ၤလီၤက့ၤဝဲဒၣ်န့ၣ်လီၤ. ခိၣ်နၢ်လၢတၢ်ဖီခိၣ်သၢဂၤ မ့ၢ်တရူးတဖၣ်ဒီး အသုးဖိသံၣ်ဖိတဖၣ်တခီ မ့ၢ်တရူးဝးဒီးယိၤ ကဆ့ၣ်ပၣ်ဃုာ် ပှၤသၢဂၤမ့ၢ်ပှၤဒီဘူးဒီတံၢ်လီၤ. ကိးကၣ်ကီၢ်ဒီဘ့ၣ် ပြးကၣ်ပၣ်မၤန့ၢ်ဒီးပၢအီၤလီၤ. ဖဲအံၤန့ၣ် အံၣ်ကီၢ်တၢ်ပၢၢ်ဆၢနီၤ, အံကီၢ်တၢ်ပၢၢ်ဆၢ ဖးလၢအံကီၢ်တၢ်ပၢၢ်ဆၢန့ၣ် ကမၤသးဒ်လဲၣ်နီၤ ပကဖးဒိကနၣ်သကိးကွၢ်လိာ်သးတက့ၢ်နီၤ. အံကီၢ်လၢညါတၢ်ကိးအီၤလၢ ကိၣ်တဘျီဘျီ အခၣ် မ့ၢ်ပှၤကလုာ်အိၣ်ဆိးလၢ ကဲတိမုၢ်ထီၣ်တခီဒီး မ့ၢ်တၢ်လီၢ်အိၣ်စဲဘူးဒီး ယူၤနၤလၢ တရူးကီၢ်ဒီးပှၤ အံကီၢ်ဖိအိၣ်ဝဲအါမးစ့ၢ်ကီးလၢတရူးကီၢ်လီၤ. အဝဲသ့ၣ် တတူၢ်လိာ် အမံၤကိၣ်ဘၣ်. မ့မ့ၢ်ကိးလီၤအသးလၢပှၤဟါနံၣ်ဖိလီၤ. မ့ၢ်လၢအံကိၣ်ကဝီၤအိၣ်စဲဘူးဒီးတရူးကီၢ်အဃိ လဲၤထီၣ်က့ၤလီၤဆူ တရူးကီၢ်တနီၤ ဒီးမ့ၢ်လၢအတၢ်လီၢ်အိၣ်စဲဘူးဒီးလီၢ်ကီၢ်အဃိ အတၢ်ဘၣ်ထွဲဒီး ပှၤလီပၢၢ်ဆၢတၢ်ဖိတဖၣ်အိၣ်ဝဲတနီၤလီၤ. တချုးဒံးလၢ ဘြကပ နုာ်လီၤ ဆူယိၤကီၢ်ဒံးဘၣ်န့ၣ် ပှၤအံကီၢ်ဖိတဖၣ် ကရၢကရိထီၣ်တ့ၢ်လံအသးဆဲးကျိး ဒီးလီပၢၢ်ဆၢတၢ်ဖိဒီး အံကီၢ်လၢတရူးကီၢ်မၤန့ၢ်တ့ၢ်လီတၢ်စုကဝဲၤဒီး တၢ်မၤစၢၤအဃိ စးထီၣ်ဒုးထီဒါန့ၢ်ဝ့သုးပဒိၣ်လၢအတၢ်ဒၣ်ဝဲန့ၣ်လီၤ. တုၤမ့ၢ် ဘြကပ ဟဲက့ၤနုာ်လီၤယိၤကီၢ်သတးဒီး အဆိ ဘြကပ သုးကျိၤ 404 နုာ်လီၤဆူ ကဲတိမုၢ်ထီၣ်ဒီး အဝဲသ့ၣ်ထံၣ်လိာ်ကတိၤသကိးတၢ်ဒီး ကတိၤတၢ်ဒီး အံကီၢ်ပၢၢ်ဆၢတၢ်ဖိတဖၣ်, ဒီးလၢကဲတိမုၢ်ထီၣ် အံကီၢ်တၢ်ပၢၢ်ဆၢဟီၣ်ကဝီၤန့ၣ် အိၣ်ဝဲလၢ ဘြကပ သုးကျိၤ 815 အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ဘြကပ လၢယိၤကီၢ်ကလံၤထံး သုးလီၤအသးဆူ ကဲတိကီၢ်ဒီး ဘြကပ လၢအပၣ်ဃုအံၣ် အံကီၢ်ပၢၢ်ဆၢတၢ်ဖိလၢနီၣ်ဂံၢ် 815 သုးကျိၤန့ၣ် ပာ်ဖှိၣ်ထီၣ်အသးဒီးယိၤ ခိၣ်မံၣ် စၣ်ပံၤသူးလွတ်မြောက်ရေး တပ်မတော် လၢအတူၢ်လိာ် ဘြကပ အတၢ်တီခိၣ်ရိၣ်မဲအဃိ ဂံၢ်ဘါအိၣ်ထီၣ်လၢ ကဟံးန့ၢ်ကဲတိမုၢ်ထီၣ်ခဲလၢာ်အဂီၢ် ဘၣ်ဆၣ် တုၤခဲအံၤဟံးန့ၢ်ဝ့ၢ်ဒ် မါယၤ မိယီၤတဖၣ်တန့ၢ်ဒံးဘၣ်. မ့ၢ်လၢဒုၣ်ဒါအသုးမုၢ်ဒိၣ်တဖၣ် စူၤရိဖှိၣ်အသးလၢ တၢ်ခီၣ်ဆၢ ဘြကပ တဖၣ် ဒ်သိးခါထီၣ်အခီၣ်ဆူညါသုတန့ၢ်အဂီၢ်တဂ့ၤန့ၣ်လီၤ. အဝဲအံၤ ဒ်ပပာ်လီၤဝဲအခိၣ်တီလၢ အဝဲကလုာ်ဒူၣ်တၢ်ပၢၢ်ဆၢသ့ၣ်တဖၣ်ဒီး အဝဲ ဖဲအံၤဒုးကတၢၢ်ဝဲ ဖဲဖဲအံၤလီၤ. ခဲအံၤန့ၣ် ကလုာ်ဒူၣ်တၢ်ဖၣ်တၢ်ပၢၢ်ဆၢ အခိၣ်ဃိန့ၣ် ပမၤလိန့ၢ်ဘၣ်လံ ဝၤတၢ်ပၢၢ်ဆၢမ့ၢ်ဂ့ၤ ကိးကၣ်တၢ်ပၢၢ်ဆၢမ့ၢ်ဂ့ၤနီၤ အိၣ်ဝဲဒၣ်တဘျုးညါနီၤ. အခိၣ်ဃိန့ၣ်ဒီး ပမၤလိန့ၢ်ဘၣ် ပှၤတၢ်ပၢၢ်ဆၢတဒူၣ်တဒူၣ်နီၤ. အခိၣ်ဃိန့ၣ်ဒီး ပပှၤကညီ KNU နာ်က့ လဲၤမၤစၢၤဘၣ်အဝဲသ့ၣ်က့နီၤ. ဖဲန့ၣ် အဝဲသ့ၣ်ဒုးမၤသကိးဘၣ်တၢ်လီၤနီၤ. အဃိန့ၣ် ပမ့ၢ်တဖးဘၣ်က့ၤပလံာ်ပလဲၢ်သ့ၣ်တဖၣ်ဘၣ်ဒီး ပတသ့ၣ်ညါထွဲလၢပှၤတဒူၣ်အံၤ အတၢ်ဘၣ်ထွဲဘၣ်ဘျးဒီးပှၤကညီအိၣ်ဘၣ်နီၤ. အခိၣ်ဃိန့ၣ်ဒီး ပဆိကမိၣ်လၢပှၤကညီဒုးလၢ အဝဲ ကီၢ်ပယီၤပူၤဒုး ပမ့ၢ်ဘၣ်တဲဒုးပှၤကညီအတၢ်ပၢၢ်ဆၢဒုး ကမ့ၢ်တၢ်ပၢၢ်ဆၢလၢကလုာ်ဒူၣ်အဂၤတၢ်ပၢၢ်ဆၢဟဲအါကိးဘၣ်တ့ၢ်အီၤဒုးကအိၣ်လီၤ ယဆိကမိၣ်န့ၣ်နီၤ. အဃိန့ၣ်ဒီး ယဖးဘၣ်ဝဲလံာ်တဘ့ၣ်အံၤအသိးနီၤ ယဲဒ်တမ့ၢ်ပှၤမၤတၢ်ပၢၢ်ဆၢဘၣ်နီၤ. ဘၣ်ဆၣ်သနာ်က့ဒီး ယဖးဘၣ်ခိၣ်ဃိဒီး ဒ်ယမ့ၢ်ပှၤကညီအသိးဒီး အဝဲပပှၤကညီတၢ်ပၢၢ်ဆၢကိးဝဲ KNU သ့ၣ်တဖၣ်ဒုး ပသ့ၣ်ညါတ့ၢ်လီၤမးနီၤ. အဃိန့ၣ်လၢညါဒုး KNU ဒုးမံၤဒိၣ်မးနီၤ လၢညါန့ၣ် ခဲအံၤဒုး ပတဲတဘၣ်ယဲၢ်ဘၣ်နီၤ ခဲအံၤပကလဲၤကဒီးလၢအသီတခါဒီးနီၤ ပကလဲၤဒီးလၢကညီဖိလၢခါပူၤကွံာ်နီၤ ကညီဖိလၢခါပူၤကွံာ် အဝဲန့ၣ်အပတီၢ်တၢ တဲဝဲဒၣ် ကညီဖိလၢခါပူၤကွံာ်နီၤ အခိၣ်တီတၢန့ၣ် တဲဝဲဒၣ် ကညီဖိအထူအထံး ကညီဖိအထူအထံး ပဖးကွၢ်ဒံးကညီဖိအထူအထံးနီၤ လၢဘၣ်ဃးဒီးကညီဖိတဖၣ်အထူအထံး အိၣ်တၢ်အလီၢ်အခီၣ်ထံးခီၣ်ဘိန့ၣ် ပှၤကွဲးကညီတၢ်စံၣ်စိၤတဲစိၤတဖၣ် ပာ်ဖျါထီၣ်တၢ်လီၤဆီလွံၢ်မံၤ ဒ်လာ် ဒ်အဖီလာ်အသိးအံၤန့ၣ်လီၤ. တၢ, ကညီမ့ၢ်ပှၤအံၣ်စရ့လးဖိလီၤမၢ်တဒူၣ်, ခံ, ကညီစးထီၣ်လၢဘၤဘူလိၣ်, သၢ, ကညီမ့ၢ်ပှၤထူလံၤဖိလၢကီၢ်ပယီၤပူၤဒီး လွံၢ်, ကညီဟဲလီၤစၢၤလၢပှၤမကိလယၤအဒူၣ်န့ၣ်လီၤ. တၢ်ပာ်ဖျါတၢဒီးခံ လၢအမ့ၢ်ကညီမ့ၢ်ပှၤအံၣ်စရ့လးဖိလီၤ ပှၤအံၣ်စရ့လးဖိလီၤမၢ်တဒူၣ်မ့ၢ်ဂ့ၤ, ကညီစးထီၣ်ဟးထီၣ်လၢဘၤဘူလိၣ်မ့ၢ်ဂ့ၤန့ၣ် သန့ၤထီၣ်အသးလၢပှၤခရံာ်ဖိတဖၣ်အလံာ်စီဆှံဒီး အတၢ်စူၢ်တၢ်နာ်န့ၣ်လီၤ. ကညီလၢကီၢ်အံၤအပူၤ 75% အဘျဲၣ်န့ၣ် မ့ၢ်ဝဲပှၤဘူၣ်ဒးဘၤသးဖိ လၢအအိၣ်ဒီးအလံာ်တၢ်သိၣ်တၢ်သီဒီး အတၢ်စူၢ်တၢ်နာ်ဒၣ်ဝဲ, ဒီးပကဟံးန့ၢ်ထဲလၢပှၤခရံာ်ဖိအတၢ်စူၢ်တၢ်နာ်ဒီး ဒုးကဲထီၣ်အီၤလၢ ပပှၤဒီကလုာ်အတၢ်စံၣ်စိၤတဲစိၤန့ၣ် တမ့ၢ်တၢ်အဘၣ်အတီစ့ၢ်ကီးဘၣ်. ဘၣ်ဃးတၢ်ပာ်ဖျါလွံၢ်မံၤလၢထးအံၤတဖၣ်န့ၣ် ပဘၣ်ကွၢ်စိကမိၣ်အီၤဒီး ဒူၣ်ဖးဒိၣ်, သၢ, ဒူၣ်လၢဟီၣ်ခိၣ်ဖျၢၣ်အဖီခိၣ်အံၤအက့ၢ်အဂီၤ လီၤဆီလိာ်အသးတဖၣ်န့ၣ်လီၤ. ဖဲအံၤတၢန့ၣ် မ့ၢ်ဝဲဒၣ် ပှၤကိးက့စၢၣ်ဒူၣ်ဖးဒိၣ်ဒီး အက့ၢ်အဂီၤလီၤဆီတဖၣ်န့ၣ်, ပှၤကိးက့စၢၣ်ဖိန့ၣ် မ့ၢ်ဝဲဒၣ်ပှၤဝါဖံးဖိကိးဝဲဒၣ်နီၤ. တၢန့ၣ် အဝဲအက့ၢ်အဂီၤဒီးအမဲာ်အက့ၢ်အဂီၤ အနါဒူးနါဒ့ အခိၣ်သူအမဲာ်ချံသ့ၣ် အဖံးဘ့ၣ်သ့ၣ်မၤသးဒ်လဲၣ်န့ၣ် ပကဖးကွၢ်တၢန့ၣ် အမဲာ်ပယွဲၢ်သးဒ်ဆီဒံၣ်အသိး, ဒီးအခၣ်ပာ်ဆူအသးတစဲး, ခံ, အနါဒ့ဒိၣ်ဒီး အနါဒ့ဒိၣ်ထီဒီးစူၤ, သၢန့ၣ် ခိၣ်သူစၢ်တဝံးဒီးဘူ, လွံၢ်, မဲာ်ချံလါအဲၣ်အါတက့ၢ်, ယဲၢ်, ခီၣ်ဒုၣ်သၣ်တအိၣ်ဘၣ်, ဃု, အဖံးအါတက့ၢ်ဝါ, ဘၣ်ဆၣ်တနီၤအဖံးသူ, ခံန့ၣ် ပှၤမကိလယၤဒူၣ်ဖးဒိၣ်ဒီး အက့ၢ်အဂီၤလီၤဆီတဖၣ်, ပှၤဘီဖံးဖိ, တၢ်လၢပှၤမကိလယၤန့ၣ် ပှၤကိးဝဲလၢပှၤဘီဖံးဖိနီၤ. ခဲအံၤ ပှၤမကိလယၤန့ၣ် အက့ၢ်အဂီၤမၤသးဒ်လဲၣ်, ဒီး အဒိတၢ်အဖံးအဘ့ၣ်သ့ၣ်အလွဲၢ်မၤသးဒ်လဲၣ်န့ၣ် ဖဲအံၤန့ၣ် ပကဖးဒုးသ့ၣ်ညါလိာ်သးတစဲးဖိနီၤ. တၢ, မဲာ်သၣ်လဲၢ်ဒီးကဝီၤ, ခံ, အဘိးပာ်ဃံကဖိဒီးကစီၤထီၣ်, သၢ, မဲာ်ချံသူ, လွံၢ်, နါစ့ၤကဖိဒီးလဲၢ်, ယဲၢ်, အခိၣ်သူသူဒီးဘျၢ, ဃု, ခီၣ်ဒုၣ်သၣ်အိၣ်ဒီးဒိၣ်, နွံ, ဖံးဘီအါတက့ၢ်နီၤ. သၢန့ၣ် ပှၤနံၤကျိး ဒူၣ်ဖးဒိၣ်အက့ၢ်အဂီၤလီၤဆီတဖၣ်, ပှၤနံၤကျိးဖိန့ၣ်နီၤ ပှၤကိးလၢပှၤသူဖံးဖိနီၤ, တၢ်လၢပှၤသူဖံးဖိန့ၣ် ပှၤနံၤကျိးဖိကိးဝဲဒၣ်. အခိၣ်ဃိန့ၣ် ပှၤသူဖံးဖိ ပှၤနံၤကျိးဖိအံၤန့ၣ်နီၤ အက့ၢ်အဂီၤကမၤသးဒ်လဲၣ်န့ၣ်နီၤ ပကဖးဒုးနၢ်ဟူလိာ်သးဖဲတစဲးဒ်ပလံာ်တၢ်ကွဲးဖျါပာ်ဖျါတ့ၢ်ဝဲအသိးနီၤ. တၢန့ၣ် နါစ့ၤပာ်ဘံၣ်အသးတစဲး, ခံန့ၣ် အခၣ်ဃံထီၣ်ဒၢတကၢအသး, သၢ, အနိးဖံးတီၣ်, လွံၢ်, ခိၣ်သူတကံဒီးတီၣ်, ယဲၢ်, အဖံးသူကတြ့ၣ်န့ၣ်လီၤ. တုၤမ့ၢ်ပကွၢ်ပကညီဖိတဖၣ်သတးဒီး ပကထံၣ်ဘၣ်တဘျီဃီလၢ အက့ၢ်အဂီၤဖျါတဖၣ် ခဲလၢာ်မ့ၢ်ဒၣ်ပှၤမကိလယၤ ပှၤဘီဖံးဖိ လၢအလီၤဆီန့ၢ်ဒ်ပှၤအံၣ်စရ့လးဖိမ့ၢ်ဂ့ၤ, ပှၤဘၤဘူလိၣ်ဖိ, ပှၤအၤရးဖိတဖၣ်မ့ၢ်ဂ့ၤ, လၢအမ့ၢ်ပှၤလီၤစၢၤလၢ ပှၤကိးက့စၢၣ်ဖိန့ၣ်လီၤ. ပမှံၤပပှၢ်တဖၣ် အလုၢ်အထါ ပာ်ဖျါထီၣ်ဝဲဒၣ်လၢ ကညီအလီၢ်အိၣ်လီၢ်စိၤလၢပျၢၤမ့ၢ်ထံဆဲးမဲာ်ယွၤ, ဒီးတၢ်လီၢ်တၢ်ကျဲဒ်န့ၣ်သိးခဲအံၤမ့ၢ်ဒၣ် ကိးဘံၣ်မဲာ်မုၢ်ခိၣ်, ကိးဘံၣ်မဲာ်မုၢ်ခိၣ်နီၤ, ကလံၤစိးလိၤလိၤတခီလၢခဲအံၤ မ့ၢ်စ့ၢ်ကီး ကီၢ်မကိလယၤန့ၣ်လီၤ. တၢ်အံၤပာ်ဖျါလၢပဟဲလီၤစၢၤလၢ ပှၤမကိလယၤ အဒူၣ်ဖးဒိၣ် ဒီးပှၤကွဲးလံာ်တၢ်စံၣ်စိၤတဲစိၤ ပှၤဃုသ့ၣ်ညါက့ၤကလုာ်တဖၣ် အထူအထံးခဲလၢာ်ဃၣ်ဃၣ် ပာ်ဖျါထီၣ်ဝဲလၢကညီမ့ၢ်ပှၤလီၤစၢၤလၢ ပှၤမကိလယၤအဒူၣ်န့ၣ်လီၤ. ခံန့ၣ် အခိၣ်ခံန့ၣ် ကညီဖိတဖၣ်အတၢ်ဟဲနုာ်လီၤဆူကီၢ်ပယီၤအပူၤ, ကညီဖိတဖၣ်အတၢ်ဟဲနုာ်လီၤဆူကီၢ်ပယီၤပူၤ ပှၤမုၢ်နုာ်ဖိကွဲးတၢ်စံၣ်စိၤတဲစိၤတဖၣ်ဒီး missionary လၢ အမၤတၢ်လၢကညီဖိကျါဒီး ကွဲးတၢ်ဘၣ်ဃးကညီဖိတဖၣ်အဂ့ၢ်အကျိၤခဲလၢာ်န့ၣ် ပာ်ဖျါထီၣ်ဝဲဒၣ်လၢကညီဖိတဖၣ်န့ၣ် တချုးအဟဲလီၤဒံးဆူကီၢ်ပယီၤပူၤအံၤ ဘၣ်န့ၣ် အိၣ်ဆိးဝဲဒၣ်လၢယူၤနၤ ဘၣ်ဃးဒီးကီၢ်စံၣ်တရူးကီၢ်န့ၣ်လီၤ. ပှၤတရူးဖိဒီးယိၤဖိတဖၣ် ပာ်ဖျါထီၣ်ဝဲဒၣ်လၢတရူးကီၢ်ထံကျိအဒိၣ်ကတၢၢ် ယါစံးက့ၤန့ၣ် ဟဲလီၤဝဲလၢ ကညီကီၢ်ဒီးတၢ်အံၤပာ်ဖျါထီၣ်ဝဲဒၣ်လၢ ကညီတဖၣ် အတၢ်အိၣ်တၢ်ဆိးအလီၢ်လၢပျၢၤန့ၣ် မ့ၢ်ကီၢ်မကိလယၤ ဒီးကမ့ၢ်လၢတၢ်မၤနၢၤမၤထးအီၤ တၢ်မၤနၢၤမၤထးအီၤအဃိတနီၤ, ဒီးလၢတၢ်ဖံးအီၣ်မၤအီၣ်ကီခဲထီၣ်အဃိတနီၤသတးဒီး, သုးအလီၢ်စုကလံၤထံးတခီတတီၤဘၣ်တတီၤဒီး လၢခံကတၢၢ် တချုးနုာ်လီၤဆူကီၢ်ပယီၤပူၤန့ၣ် အိၣ်ဝဲလၢကီၢ်ယူၤနါ ဘၣ်ဃးဒီးကီၢ်စံၣ်တရူးကီၢ်န့ၣ်လီၤ. ကညီအိၣ်လၢတရူးကီၢ်ဒီးဟဲလီၤဆူကလံၤထံးတခီန့ၣ် တၢ်စံၣ်စိၤတဲစိၤတဖၣ် ပာ်ဖျါထီၣ်ဝဲဒၣ်လၢ ပိာ်လီၤကျဲသၢဘိ လၢအမ့ၢ်ဝဲထံကျိဖးဒိၣ်တၢ ဘိအတြီၤန့ၣ်လီၤ. ထံကျိဖးဒိၣ်သၢဘိအတြီၤန့ၣ်လီၤ. ထံကျိသၢဘိမ့ၢ်ဝဲ တၢ မဲၢ်ကိၣ်ကျိ, ကိၣ်လိာ်ကျိ, မဲၢ်အခီပညီထံကျိ, ခံ ပျ့ၣ်လိာ်ကျိ, အ့ၣ်ယၤဝ့ၤဒံဒီး သၢ ဃိၣ်လိာ်ကျိ, သးလွ့ၣ်ကျိတဖၣ်န့ၣ်လီၤ. တၢ ထံကျိမဲၢ်ကိၣ်န့ၣ် ထီၣ်ပၢၢ်လၢထံစဲးမဲာ်ယွၤ ဒီးယွၤဖျိတရူးကီၢ် ယူၤနၤဝံၤ ယွၤလီၤဆူကလံၤစိးတခီ ခီဖျိလီၢ်ကီၢ် ကၠီၣ်တဲၣ်ကီၢ် ကဘီဒယါကီၢ် ဒီးတၢ်စံၣ်စိၤတဲစိၤတနီၤ ပာ်ဖျါထီၣ်ဝဲဒၣ်လၢ ကညီသူၣ်ထီၣ်အခူအဝ့ၢ် အတၢ်ပၢတၢ်ပြးဖဲကံၢ်မဲ ဘၣ်ဆၣ်ယိၤကၠီၣ်တဲၣ်ဒုးမၤနၢၤအဝဲသ့ၣ်အဃိ ဃ့ၢ်ထီၣ်ဝဲဆူကစၢၢ်ကျါတုၤဆူမုၢ်နုာ်ဃိာ်ပၤန့ၣ်လီၤ. ခံန့ၣ်နီၤ, ပှၤလၢအပိာ်လီၤပျ့ၣ်လိာ်ကျိတဖၣ်န့ၣ် အဆိပိာ်လီၤ စ့လံၤကျိဒီး ပျ့ၣ်လိာ်ကျိတတီၤဘၣ်တတီၤဒီး ပှၤပိာ်မိၢ်ထံးဖိတဖၣ်သူၣ်ထီၣ်အဝ့ၢ်ဖဲပျ့ၣ်လၢညါပှိၢ်ဝ့ၢ် ဒီးတနီၤလီၤဆူ ပျ့ၣ်ထၣ် မအူပ့ၢ် ပသံၣ် မညီမၠးတဖၣ်န့ၣ်လီၤ. သၢ ပှၤလၢအပိာ်လီၤဃိၣ်လိာ်ကျိတဖၣ်န့ၣ် နုာ်လီၤဆူယိၤကီၢ် ဒီးတနီၤအိၣ်ဆိးဝဲဒၣ်လၢယိၤကီၢ်ကလံၤထံး ဒ်ပှၤပအိၣ်ဖိတနီၤအိၣ်တ့ၢ်လၢကရ့ၣ်နံၤကီၢ်, တနီၤလီၤဆူတီအူ ဆွ့က့ ဒူသတူၢ်, တနီၤလီၤဆူ ဖၣ်ပူၣ် မီလမၠဲၣ် ဒဝဲၢ်ဒီးဘျံးန့ၣ်လီၤ. လံာ်တၢ်စံၣ်စိၤတဲစိၤတဖၣ် ပာ်ဖျါထီၣ်ဝဲဒၣ်လၢ ကညီနုာ်လီၤဆူ ကီၢ်ပယီၤပူၤန့ၣ် ခံဘျီ, အခီၣ်ထံးကတၢၢ်တဘျီမ့ၢ်ဖဲ ချါနး 1125 နံၣ်ဒီး လၢခံတဘျီမ့ၢ်ဖဲချါနး 739 နံၣ်ဒီး မ့ၢ်ပှၤအခီၣ်ထံးကတၢၢ်တကလုာ်လၢ အနုာ်လီၤဆူ ကီၢ်တဘ့ၣ်အံၤလၢခဲအံၤတၢ်ကိးအီၤလၢကီၢ်ပယီၤန့ၣ်လီၤ. ပကညီအနံၣ်လၢအဘၣ်တၢ်သ့ၣ်ညါပာ်ဂၢၢ်ပာ်ကျၢၤအီၤခဲလၢာ်န့ၣ် ဘၣ်တၢ်စးထီၣ်ဂံၢ်အီၤဖဲ ကညီနုာ်လီၤကီၢ်ပယီၤ ခံဘျီတဘျီဖဲချါနး 739 နံၣ်န့ၣ်အဃိ ကညီအနံၣ်ထီၣ်သီလၢထံကီၢ်ပဒိၣ်သ့ၣ်ညါပာ်ကဲအီၤ ဒ်ကညီဖိဒီးကီၢ်ပယီၤထံကီၢ်အနံၤသဘျ့တနံၤအသိးဖဲ 1939 နံၣ်န့ၣ် မ့ၢ်ကညီနံၣ် 2678 နံၣ်, 1939 နံၣ် ပာ်ဖှိၣ် 739 ခဲလၢာ်အိၣ်ဝဲ 2678 နံၣ်န့ၣ်လီၤ. ဘၣ်ဃးကညီဒွးအတၢ်ဟဲတုၤလီၤဆူကီၢ်ပယီၤအံၤအပူၤ ဖဲချါနး 739 နံၣ်န့ၣ် ဝ့ၢ်တကူၣ်ဖၠၣ်စိမိၤကၠိခိၣ်လီၢ်လံၤ ဒီးကီၢ်မုၢ်ထီၣ်တၢ်စံၣ်စိၤတဲစိၤ Professor Professor Lutz ဒီး Professor Putzler တဖၣ် အၢၣ်လီၤဝဲလၢအမ့ၢ်အတီစ့ၢ်ကီးန့ၣ်လီၤ. ကညီဖိတဖၣ် မ့ၢ်ပှၤအခီၣ်ထံးကတၢၢ်တကလုာ်လၢ အဟဲတုၤလီၤဆူ ကီၢ်တဘ့ၣ်အံၤအပူၤ, ဒီးပှၤဟဲနုာ်လီၤတကျဲကျဲ မ့ၢ်ပှၤယိၤဖိတဖၣ်ဒီး မ့ၢ်လၢယိၤတဖၣ်အတၢ်မၤနၢၤမၤနးအဃိ ကညီဖိတဖၣ်သုးအလီၢ်ဆူထံထၣ်တခီ ဆိန့ၢ်ဒံးပှၤပယီၤ ဒီးပှၤတလၢၤဖိတဖၣ်လၢအဟဲလီၤဝဲလၢ ကီၢ်ဟ့ဒူးတကပၤတခီအနံၣ် 200 ဘျဲၣ်န့ၣ်လီၤ. ကညီဖိတဖၣ်ဟဲတုၤလီၤဝဲလၢကီၢ်တဘ့ၣ်အံၤအပူၤဒီး ကိးဝဲလၢကီၢ်လါ, ဒီးအိၣ်ဆိးဖံးမၤအီၣ်ဝဲ ဒ်ပှၤသဘျ့ ဖိအနံၣ်200ဘျဲၣ်ဝံၤဒီး ပှၤမိၢ်ဒီးပယီၤဖိတဖၣ်ဟဲနုာ်လီၤဝဲလီၤ. အဃိပှၤမိၢ်ဒီးကညီဖိတဖၣ်အတၢ်ကိး အတၢ်ဘၣ်ဂံာ်ဂုာ်အိၣ်ထီၣ်ဝဲလၢခံ တၢ်ဘၣ်ဂံာ်ဂုာ်အိၣ်ထီၣ်ဒီး ပှၤပယီၤဖိတဖၣ်လၢ ပှၤကလုာ်ဂၤတဖၣ်အတၢ်ဆီၣ်တံၢ်မၤနၢၤအဃိ ကညီဖိတဖၣ်ဘၣ်ဃ့ၢ်ထီၣ်ဆူ ကစၢၢ်ခိၣ်ကလိကျါထံခံကွၢ်စိ တနီၤအိၣ်တ့ၢ်ဝဲဒၣ်လၢပၢၤခိၣ်တကပၤ ဘၣ်ဆၣ် အိၣ်ဆိးဝဲလၢတၢ်လီၢ်ယံၤဒီးထံကျိဒီးကျဲမုၢ်တဖၣ်န့ၣ်လီၤ. မုၢ်မဆါတနံၤအံၤ ပကညီဖိတဖၣ်အတၢ်အိၣ်ဆိးအလီၢ်အကျဲလၢ ကီၢ်အံၤအပူၤတဖၣ်မ့ၢ်ဝဲ လၢထံထၣ်စွ့တကပၤန့ၣ် မ့ၢ်ဝဲ ပသံၣ်, မျီမြး, မအူပ့ၤ, ဖၠၣ်ပူၣ်, ဟီကတၢ်, ဟီကတၢ်, ဟးသးဝတံၣ်, အ့စ့ၣ်, သးယၤဝတံၣ် ဒီးတနီၤလၢ ပျ့ၣ်ကီၢ်ရ့ၣ်တဖၣ်လီၤ. ခဲအံၤပှၤ40 မျးကယၤကတိၤက့ၤကညီကျိာ်တဘၣ်လီၤတံၢ်လီၤဆဲးလၢၤဘၣ်. လၢမုၢ်ထီၣ်တခီ တီအူ, မုၢ်တြီၤ, ဒူသထူၣ်, မီလမၠဲၣ်, ဖၣ်အၣ်, ဒဝဲၢ်ဘျံး, ဒီးပကိကီၢ်ရ့ၣ်တဖၣ်ဒီး လၢကရ့ၣ်နံၤယိၤကီၢ် ကလံၤထံးဒီး ယမဲသ့ ပျ့မနါကစၢၢ်ကျါတၢ်လီၢ်တဖၣ်န့ၣ်လီၤ. ကညီဖိလၢမုၢ်နုာ်တကပၤ ပှိၢ်ဒီးစီၤခဲလၢာ် အိၣ်စံၣ်စူၤလၢပယီၤအကျါအဃိ အတၢ်ဘၣ်ထွဲဒီးပယီၤဖိအါ ကတိၤပယီၤကျိာ်ဘၣ်လီၤ. မ့မ့ၢ်ကညီဖိလၢမုၢ်ထီၣ်တခီအါတက့ၢ် အိၣ်လီၤဆီဒီးပှၤပယီၤဖိဒီးကတိၤပယီၤတတုၤလီၤအါအါဘၣ်. ကညီဖိလၢမုၢ်နုာ်ထံထၣ်စွ့မ့ၢ်ဂ့ၤ, လၢမုၢ်ထီၣ်မ့ၢ်ဂ့ၤ အိၣ်ဝဲခံဝဲလၢပယီၤကလုာ်ဒိၣ်အလီၢ်ခံ, ဒီးအတၢ်အိၣ်မူအိၣ်ဂဲၤအပတီၢ်န့ၣ် ဖုဒံးသမူးမးန့ၣ်လီၤ. ကညီဖိအဒူၣ်တဖၣ်, ကညီဖိအဒူၣ်တဖၣ်, ကဲဘၣ်ကဖးဒိၣ်နၢ်ကညီဖိအဒူၣ်တဖၣ် ကညီမ့ၢ်ပှၤတကလုာ်လၢဟီၣ်ခိၣ်အဖီခိၣ်အံၤန့ၣ်လီၤ. ပှၤတကလုာ်စံးတၢ်န့ၣ် ဘၣ်အိၣ်ဒီးအရူၢ်အသဲးဖးဒိၣ်လီၤလီၤဆီဆီ လွံၢ်မံၤလၢအမ့ၢ်ဝဲ တၢ, အတၢ်စံၣ်စိၤတဲစိၤလီၤဆီ, ခံ, အတၢ်ကတိၤအကျိၤအလုၢ်အလၢ် ဒီးအတၢ်ဆဲးတၢ်လၤလီၤဆီ, သၢ, အဟီၣ်ခိၣ်ကဝီၤလၢအအိၣ်ဆိးဝဲလီၤဆီ, လွံၢ်, အမုၢ်ကျိၤဝဲၤကွာ်သနူလီၤဆီန့ၣ်လီၤ. ပဝဲကညီဖိတဖၣ် ပမ့ၢ်ပှၤတကလုာ်သနာ်က့ အိၣ်နီၤဖးလီၤဝဲအသးအဒူၣ်အကလုာ်ကလုာ်စ့ၢ်ကီးန့ၣ်လီၤ. ဖဲ1936 နံၣ် လါမ့ၤ 6 သီန့ၣ် ကီၢ်ပယီၤ Governor အလံၤဘိးဘၣ်ပာ်ဖျါ ကြေညာချက် အပူၤ ပာ်ဖျါထီၣ်ဝဲဒၣ်လၢကညီကလုာ်န့ၣ် အဒူၣ်အိၣ်ဝဲ 11 ဒူၣ် ဒ်အဖီလာ်အသိးအံၤန့ၣ်လီၤ. တၢ, စီၤ, ခံ, ပှိၢ်, သၢ, တီအူ, ခဲအံၤပအိၣ်, လွံၢ်, ပကူ, ယဲၢ်, မီၣ်န့ၢ်ပှၤ, ဃု, ဘှဲ, နွံ, ကညီဝါ, ဃိး, ပဒိၣ်, ပဒီၣ်, ခွံ, ဘှဲမုၢ်ထီၣ်, ကရ့ၣ်နံၤ, 10, ကဲၤခၢၣ်, 11, ကဲၤဘါတဖၣ်န့ၣ်လီၤ. တုၤမ့ၢ်နံၤဝ့သုးပဒိၣ်ထီၣ်ပၢတၢ်ဒီး မၤလၤကပီၤကီၢ်စၢဖှိၣ်မုၢ်နံၤ 17 ဘျီတဘျီလၢ 1964 နံၣ်န့ၣ် ပာ်ဖျါထီၣ်ကညီအဒူၣ်အိၣ်ဝဲ 12 ဒူၣ် ဒ်အဖီလာ်အသိးအံၤန့ၣ်လီၤ. တၢ, ကဲၤဘါ, ခံ, ကဲၤခၢၣ်, သၢ, ကညီဝါ, လွံၢ်, စီၤ, ယဲၢ်, ပြဲး, ဃု, ပှိၢ်, နွံ, ပကူ, ဃိး, ပလးခံ, ခွံ, ယ့ဘီၣ်, 10, ကညီသူ, 11, ကညီတိာ်ပျံ, 12, ယ့တလဲၤန့ၣ်လီၤ. မ့မ့ၢ်ကညီဖိလၢအဂၤလီၤ ယတထံၣ်ဘူးနီတဘျီ ကွၢ်ဝဲကညီတိာ်ပျံသ့ၣ်, ယ့တလဲၤသ့ၣ်တဖၣ်န့ၣ် ယတထံၣ်ဘူးအီၤနီတဘျီဘၣ်နီၤ ပှၤတဒိၣ်န့ၣ်. မ့မ့ၢ်ကဲသိး တီသူသ့ၣ် ပထံၣ်ဘူးဘၣ်နီၤ, တီသူသ့ၣ်မ့ၢ်ဂ့ၤနီၤ, ပှိၢ်သ့ၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်ယထံၣ်ဘူးဘၣ်နီၤ. ကိးဝဲလၢကညီဝါတခါဒ်တယာ်တဘၣ်က့ဘၣ်နီၤ ကဲဘါသ့ၣ်တဖၣ်န့ၣ်နီၤ. အခိၣ်ဃိန့ၣ် ပမ့ၢ်တမၤလိဘၣ်က့ၤ ပတၢ်စံၣ်စိၤတဲစိၤ ပမ့ၢ်တဖးဘၣ်က့ၤလၢၤဘၣ်န့ၣ် ပကဲပှၤကညီတကလုာ်န့ၣ် မ့ၢ်ပကလုာ် အိၣ်လီၤဆီလိာ်သးပှဲၤကလုာ်လဲၣ် မ့ၢ်ပှၤသ့ၣ်တဖၣ်ဘၣ်ဘျးသးပှၤကညီက့ဧါ မ့ၢ်က့ဧါနီၤ. အခိၣ်ဃိန့ၣ်ဒီး ပတသ့ၣ်ညါက့ဘၣ်နီၤ. အဃိန့ၣ် ပကွၢ်က့ၤတဘျီခီန့ၣ် ကိးဝဲဒၣ်ကယၤန့ၣ် ပဆိကမိၣ်လၢ ကိးလၢကရံၣ်နံၤနီၤ အဝဲကယၤ ပဆိကမိၣ်လၢတမ့ၢ်ပှၤကညီကလုာ်ဘၣ်နီၤ. အဝဲန့ၣ်မ့ၢ်ဒၣ်ပှၤကညီကလုာ်က့လီၤ လၢပဃုသ့ၣ်ညါက့ၤအလံာ်အလဲၢ်တၢ်ကွဲးသ့ၣ်တဖၣ်အံၤဘျီန့ၣ်နီၤ. ဖဲတၢ်မၤကီၢ်စၢဖှိၣ်မုၢ်နံၤ 18 ဘျီတဘျီလၢ 1965 နံၣ်န့ၣ် ကီၢ်သူလ့ၤဒုၣ်ဒါကီၢ် ကီၢ်စဲၣ်ခိၣ်နၢ်တဖၣ် ပာ်ဖျါထီၣ်ဝဲဒၣ်လၢ ကညီဒူၣ်အိၣ်ဝဲ 11 ဒူၣ်ဒ်အဖီလာ်အသိးအံၤလီၤ. တၢ စီၤခံပှိၢ် သၢပကူ လွံၢ်ဘှဲ ယဲၢ် မီၤန့ၢ်ပှၤ ဃု လၢ်လၢ်ပှၤ နွံ ကဲၤခၢၣ် ဃိးကဲၤဘါ ခွံ ပလၢခံ 10 မိၢ်ပှၢ် 11 ကညီဝါန့ၣ်လီၤ. သးပှၢ်စီၤအီၤလး ပာ်ဖျါထီၣ်ဝဲလၢ ကညီအဒူၣ်တဖၣ်အိၣ်လီၤဖးဝဲန့ၣ် ကဲထီၣ်အသးလၢ ပၢ်သးပှၢ်ဖုစဝီၤ ဒီးမိၢ်သးပှၢ်နါမအိၣ်န့ၣ်လီၤ. ဖဲအဝဲအိၣ်နီၢ်ဒီမါဝၤခံဂၤအခါ အဖိမုၣ်အိၣ်သၢဂၤ ဒီးအဖိခွါအိၣ်လွံၢ်ဂၤလီၤ. မိၢ်ပၢ်ခံဂၤအ့ၣ်လိာ်အသးလီၤ. လီၤဖးလိာ်အသးအဃိသတးဒီး ဖိခွါလွံၢ်ဂၤ လၢအမ့ၢ်ဝဲ စီၤပကူ, စီၤမီၤန့ၢ်ပှၤ, စီၤဝ့ၤဝီၤ, ဒီးစီၤဆဲးတဖၣ်န့ၣ် ပိာ်အပၢ်အခံဒီး ကဲထီၣ်ပၢ်ထံးစီၤဒီးအဖိမုၣ်လွံၢ်ဂၤလၢအမ့ၢ်ဝဲ နီၢ်ဘီကျီၢ်, နါပဒဲ, နါပအၣ်တဖၣ်ပိာ်အမိၢ်အခံဒီး ကဲထီၣ်မိၢ်ထံးပိၢ်န့ၣ်လီၤ. ဘှဲန့ၣ်စံးဝဲလၢ စီၤဒီးပိၢ်ထီၣ်ဖိန့ၣ် မါလီၤစၢၤကဲထီၣ်ဘှဲန့ၣ်လီၤ. အဝဲပာ်ဖျါဝဲလၢ တၢ စီၤအိၣ်လွံၢ်, တၢ စီၤအိၣ်ခံ ပိၢ်အိၣ်, သၢ ဘှဲအိၣ်ဝဲ, လွံၢ် ကလုာ်ဒ်အဖီခိၣ်အသိး ပၣ်ဃုာ်ဒီးဆီ ပၣ်ဃုာ်ဒီးဆီ, ကလုာ်ဒူၣ်ပၣ်ဃုာ် ပအိၣ်တီသူဒီး ပှၤမဲၢ်ငီ ခမူ လိၤလိၤ လါဟူဒီးပလီၢ်, ဘှဲအိၣ် 13 ကလုာ်, ဘှဲဂီၤ ဘှဲဝါ ဘှဲသူ ပဒီၣ် ဘိၣ်ခိၣ် ကဲခၢၣ် ကဲဘါ ပြဲး ယ့ၤပီၤ စယ့ စံးစံး မနိ မနုၤ မနီၤတဖၣ်န့ၣ်လီၤ. အဝဲအံၤကီၢ်ပယီၤပူၤန့ၣ် အိၣ်ဝဲကလုာ်ဒီဒူၣ်ညါနီၤ အဝဲအံၤန့ၣ် ဘၣ်ဃးဝဲဒၣ်လၢ တၢ်လၢအဘၣ်ထွဲဘၣ်ဘျးဒီးပှၤကညီန့ၣ်နီၤ အဝဲပဖးဒီးပသ့ၣ်ညါဘၣ်လံနီၤ. အဃိန့ၣ် ပဘၣ်ဃုဖးလံာ်ဖးလဲၢ်အဃိန့ၣ် ယသးအိၣ်နီၤလီၤက့ၤသုနီၤ. တၢ်ပာ်ဖျါလၢထးတဖၣ် အလီၤပလိာ်အသးအိၣ်တနီၤ, ဒီးလီၤဆီလိာ်အသးအိၣ်တနီၤစ့ၢ်ကီးလီၤ. သးပှၢ်စီၤအီလးအတၢ်ပာ်ဖျါလၢ ကညီအဒူၣ်တဖၣ်လီၤဖးလိာ်အသး ကဲထီၣ်ဝဲဒၣ်လၢ ဒီမါဝၤသးပှၢ်ခံဂၤအတၢ် လီၤဖးအဃိန့ၣ် မ့ၢ်ဒၣ်တၢ်တဲဒိလီၤက့ၤတၢ်လီၤ. အဂ့ၢ်ဒ်အံၤ, ပကညီ တအိၣ်ထဲသးပှၢ်ဒီမါဝၤခံဂၤဧိၤအံၤန့ၣ်ဘၣ်. အမဲာ်ညါဒ်အဝဲအတၢ်ပာ်ဖျါအသိး ဆီ ခမူ လါဟူ ပလီၢ်တဖၣ် မ့ၢ်ကညီအဒူၣ်န့ၣ် တလီၤပလိာ်အသးဒီး ပှၤဃုသ့ၣ်ညါထံ ပှၤကလုာ်တဖၣ် အတၢ်ဟဲလီၤစၢၤလီၤသွဲၣ် အတၢ်ပာ်ဖျါတဖၣ်ဘၣ်. အဝဲသ့ၣ်တဖၣ်စံးဝဲလၢ ပှၤထံဖိကီၢ်ဖိလၢကီၢ်ပယီၤအံၤ အပူၤတဖၣ်န့ၣ် လီၤစၢၤလၢပှၤဒူၣ်လၢ ပှၤဒူၣ်သၢဒူၣ်တၢ, ပှၤထံမဲာ် ပှၤထံမဲာ်ထိၣ်ဘၢမဲာ်, ခံ, ပှၤမိၢ်ကမၣ်ဒီး သၢ, ပှၤကၠီၣ်တဲၣ်တရူးန့ၣ်လီၤ. ပှၤမိၢ်ပလီၢ် ဒ်န့ၣ်သိးတဖၣ်လီၤစၢၤလၢ မိၢ်ကမၣ်အစၢၤ, ပှၤဆီ ကဆ့ၣ် လါဟူတဖၣ်လီၤစၢၤလၢပှၤထံ မဲာ်ထိၣ်ဘၢမဲာ်အစၢၤတဖၣ်န့ၣ် အိၣ်ဒီးအတၢ်အုၣ်သး အဂၢၢ်အကျၢၤတနီၤစ့ၢ်ကီးန့ၣ်လီၤ. လၢနံၤဝ့သုးပဒိၣ်အတၢ်ပာ်ဖျါအပူၤ ပအိၣ်တီသူကရံနံၤကယၣ် ဒီးပဒီးတဖၣ် တပၣ်ဃုာ်လၢ ကညီအကျါဘၣ်. နီၢ်နီၢ်ပအိၣ် ကရံနံၤ ပဒီးတဖၣ်ခဲလၢာ်အကစၢ်ဒၣ်ဝဲ ပာ်ကဲလီၤအသးလၢအမ့ၢ် ပှၤတဒူၣ်တထၢဃီဒီးကညီန့ၣ်လီၤ. တၢ်လီၤဖးတဖၣ်အိၣ်ဝဲအဂ့ၢ်မိၢ်ပှၢ်န့ၣ် မ့ၢ်ဒၣ်ဒုၣ်ဒါပယီၤကလုာ်ဒိၣ်တဖၣ် အတၢ်ဂိၤစုဂိၤခီၣ် ခဲသူခဲဂီၤတၢ် ဒ်သိးကညီဖိတဖၣ် ကလီၤဖးအနီၣ်ဂံၢ်ကစးလီၤ ဒီး ဆီၣ်တံၢ်မၤနၢၤဝဲ ကညီအဂီၢ်န့ၣ်လီၤ. လၢအတကပၤတခီစ့ၢ်ကီး ပဝဲကညီတဖၣ် လီၤဆီဒၣ်တၢ်ကညီစီၤတဖၣ်န့ၣ် လၢပတၢ်ရ့လိာ်သးမၤသကိးတၢ်ဒီး ဘၣ်ထွဲလိာ်သးအပူၤ လၢတၢ်တသ့ၣ်ညါလီၤက့ၤသးအပူၤန့ၣ် စီၤကလုာ်ဒိၣ်သနူသ့ၣ်တဖၣ်ပာ်ဖျါထီၣ်ဝဲအါဘျီလၢ အဒုးအိၣ်ထီၣ်တၢ်သးတလီၤပလိာ်တဖၣ်န့ၣ်လီၤ. ကညီသူဒီးကညီတိာ်ပျ့တဖၣ် အိၣ်လၢယိၤကီၢ်မုၢ်ထီၣ်ထးခီ အိၣ်ယံၤဒီး ကညီလၢကီၢ်ပယီၤပူၤတဖၣ်လီၤ. အိၣ်ဘၣ်လၢယိၤကီၢ်ဖိအကျါဒီး မုၢ်မဆါတနံၤအံၤ ကဲထီၣ်က့ၤယိၤတစှၤလၢၤဘၣ်. သနာ်က့ အိၣ်ဒံးဝဲဂီၢ်မုၢ်လၢအစံးလီၤအသးလၢသးတမ့ၢ်ယိၤဘၣ်, နကိးယိၤတအဲၣ်ဝဲလ့ၤတက့ၤဘၣ်. သးမ့ၢ်ဒၣ်ကညီယၤန့ၣ်လီၤ. အဝဲသ့ၣ်အိၣ်ဒီးအကျိာ်အလုၢ်အလၢ်အထူသနူဒၣ်ဝဲ ဘၣ်ဆၣ်မ့ၢ်လၢအအိၣ်လီၤဖးဒီးကညီလၢကီၢ်ပယီၤပူၤယံၤတ့ၢ်မးလံအဃိ တၢ်ကတိၤဒ်သိးလိာ်က့ၤအသးမ့ၢ်ဒၣ်ထဲစးကိးဖိဧိၤလီၤ. ပှၤပကူဘှဲ မိၢ်န့ၢ်ပှၤ သလၢၣ်ပှၤ ကဲခၢၣ်ကဲဘါ မိၢ်ပှၤ ပလးခံတဖၣ် မ့ၢ်ပှၤအိၣ်လၢကီၢ်တီအူအပူၤခဲလၢာ် ပကူဒီးဘှဲ တနီၤကရံၣ်နံၤကီၢ်စ့ၢ်ကီးန့ၣ်လီၤ. ပှၤပလ့ၤခံ မ့ၢ်ဒၣ်ပှၤတပ့ၢ်လ့ၢ်ခံသဝီတဖျၢၣ်ဧိၤလီၤ. အဝဲသ့ၣ်အတၢ်ကတိၤလီၤဆီန့ၢ်ဘှဲ မ့ၢ်ဒၣ်လၢအတၢ်ကတိၤပၣ်ဃုာ်ဒီး FV တဖၣ်န့ၣ်လီၤ. သလၢၣ်ပှၤမ့ၢ်ပှၤလၢပကူကီၢ် သဝီအိၣ်ဝဲဒၣ် နွံဖျၢၣ်တုၤဃိးဖျၢၣ်ဧိၤဒီး သဝီတဖၣ်စံးဒီးအတၢ်ကတိၤတလီၤဆီဒီး ပကူမိၢ်န့ၢ်ပှၤဘၣ်. ဒ်န့ၣ်သိးမိၢ်ပှၢ်န့ၣ် ပှၤတနီၤကိးဝဲလၢ မိၢ်ပှၢ်ဒီး မ့ၢ်ပှၤအိၣ်လၢ သးတီၣ်ကစၢၢ်ဂံၢ်ထံးတစဲးဒီး အသဝီအိၣ်ဒၣ်ထဲနွံဖျၢၣ်တုၤဃိးဖျၢၣ်ဧိၤစ့ၢ်ကီးလီၤ. ကညီကလုာ်ဒူၣ်တဖၣ် အတၢ်အိၣ်တၢ်ဆိးဒီးအတၢ်ရၤလီၤအသးမ့ၢ်ဒ်အဖီလာ်အသိးန့ၣ်လီၤ. တၢ ကညီစီၤ အိၣ်ဝဲလၢထံထၣ်စွ့ ဒီဘ့ၣ်ကီၢ်ရ့ၣ်ခဲလၢာ်အပူၤလၢ ပကိကီၢ်ခီဒီဘ့ၣ်ဒီး ပကိရိမးဒီး လၢမုၢ်ထီၣ်ကီၢ်ခီဒီဘ့ၣ်အပူၤန့ၣ်လီၤ. ခံ ပှိၢ်အိၣ်ဝဲလၢထံထၣ်စွ့လီၤဆီဒၣ်တၢ် မအူၣ်ပ့ၤ မျီမၠး ပသံၣ် ဖၠၣ်ပူၣ်ကီၢ်ရ့ၣ်တဖၣ်အပူၤ ကိးလၢမုၢ်ထီၣ်တကပၤတခီ မီလမၠဲၣ် ဖၣ်အၣ်ဒီးဒူသတူၢ်ကီၢ်ရ့ၣ်ဒီး ဘျံးဒဝဲၢ်ကီၢ်ရ့ၣ်တဖၣ်အပူၤအံၤလီၤ. သၢ ပကူအိၣ်ဝဲလၢတီအူကီၢ်ရ့ၣ်တၢ်လီၢ်လၢဒ့လိာ်ဒီးယိၤလိာ်ကျိ ဘၢၣ်စၢၤထီတကူၣ်ကီၢ်ဆၣ်ဒီးလၢကရ့ၣ်နံၤ ဘီလခဲကီၢ်ဖိအပူၤလီၤ. လွံၢ် ဘှဲအိၣ်လၢတီအူကီၢ်ရ့ၣ် သးတီၤကီၢ်ဆၣ် ဒ့လိာ်ကျိဆူကလံၤစိးတကပၤလီၤဆီဒၣ်တၢ် ဒီးလၢကရ့ၣ်နံၤကီၢ်စဲၣ်န့ၣ်လီၤ. ယဲၢ် မိၢ်န့ၢ်ပှၤ မ့ၢ်ပှၤလၢတီအူကီၢ်ရ့ၣ် ယိၤလိာ်ကျိဒီးတြီၤလိာ်ကျိ တၢ်ဘၢၣ်စၢၤလီၤ. ဃု မိၢ်ပှၢ် ပလၢ်ခံ ကဲၤခၢၣ်ကဲၤဘါမ့ၢ်ဘှဲအဒူၣ်အထၢ အိၣ်လၢတီအူရ့ၣ်သးတီၤကီၢ်ဆၣ် လံာ်သိၣ်ကဝီၤပူၤ တုၤလီၤလၢ ယံာ်တၢ်စွ့ၤကဝီၤပူၤ နွံ ဘှဲမုၢ်ထီၣ်ကယါ လၢကရ့ၣ်နံၤကီၢ်စဲၣ်ပူၤ ပဒီၣ် ကရ့ၣ်နံၤကီၢ်စဲၣ် ကဲးဖိကၠံ ဘီလခဲ ဒီးလၢယိၤကီၢ်စဲၣ် မိၢ်ဘှဲကဝီၤပူၤ ဒီးလၢသးတီၤကီၢ်ဆၣ်ကီၢ်ဆၢတဖၣ်စ့ၢ်ကီးလီၤ. ခွံ ကညီဝါ အိၣ်လၢပျ့ၤမနါ ယမဲသ့မုၢ်ထီၣ်ကစၢၢ်ကျါ ပှၤတဖၣ်အံၤ မ့ၢ်ပှၤစးဒူၣ်ဘၣ်ဆၣ် အိၣ်ဘၣ်ဝဲလၢစီၤဘှဲပဒီၣ် ဒီးပအိၣ်အဘၢၣ်စၢၤအဃိ အတၢ်ကတိၤလီၤဆီတစဲးဒ်သိးဒၣ်စီၤလီၤ. တၢ်လီၤဆီမ့ၢ်ဒၣ်အထီၣ်အလီၤအါတက့ၢ်. ကညီသူ အိၣ်လၢယိၤကီၢ်ထးခီလီၤ. လီၤဆီဒၣ်တၢ်ဃိၣ်လိာ်ကျိဒီး အဒ့ နးပၢ်ညၣ်ကျိအဘၢၣ်စၢၤလီၤ. 11 ကညီတိာ်ပျ့ၤ အိၣ်လၢယိၤကီၢ်တၢ်ဘၢၣ်စၢၤ ဃိၣ်လိာ်ကျိဒီးအဒ့ နါတ့ၢ် တ့ၢ်ဆီ လၢလွဲၢ်လဲၣ်ဒီးမိၢ်နဲတၢ်ကစူၢ် 12 ပအိၣ်တီသူ လၢဒူသထူၣ်ဒီးတီအူကီၢ်ရ့ၣ် ဒီးလၢယိၤကီၢ်ကလံၤစိးတဖၣ်န့ၣ်လီၤ. ပှၤသမိုင်းသုတေသီ ဃုသ့ၣ်ညါတၢ်စံၣ်စိၤတဲစိၤတဖၣ် အၢၣ်လီၤဝဲလၢပှၤတဖၣ်အံၤခဲလၢာ်မ့ၢ်ကညီအဒူၣ်အထၢဒီး အထူအထံး အတၢ်ကတိၤဒီးအလုၢ်အလၢ်သနူ တၢ်ဆဲးတၢ်လၤတဖၣ် အခိၣ်သ့ၣ်မ့ၢ်တၢ်ဒ်သိးသိးခဲလၢာ်န့ၣ်လီၤ. လၢစီၤအကျိာ်န့ၣ် ကညီ, လၢဘှဲအကျိာ်ကရ့ၣ်နံၤကယၤ, လၢပဒီၣ်အကျိာ်ကယၤ, လၢကညီဝါ ကညီသူ ဒီးကညီတိာ်ပျ့ၤန့ၣ် မ့ၢ်ဝဲယၤ ယၤ ဒ်ယိၤဒီးတရူးအတၢ်ကိးပှၤအသိးန့ၣ်လီၤ. တၢ်ကတိၤယၤန့ၣ် စီၤအကျိာ်ကိးက့ၤဝဲညီ ယၤန့ၣ် ကညီစီၤကိးညီ, ပယီၤပၢ်န့ၣ် ကညီစီၤကိးဖီ, ပယီၤထးန့ၣ် ကညီစီၤကိးထီ, ဒ်န့ၣ်သိးအဃိ ကညီန့ၣ် ပာ်ဒၣ် လၢတၢ်ကတိၤယၤ ပှၤအဒူၣ်လၢထးတဖၣ်န့ၣ် ပှၤဒူၣ်လၢထးတဖၣ်မ့ၢ်ယၤဖိခဲလၢာ်လီၤ. လၢညါပဝဲစီၤပကိးလီၤပသးပှၤကညီ ဒီးတၢ်ကတိၤပှၤကညီန့ၣ် မ့ၢ်တၢ်ကတိၤထီရီၤအခီပညီ ဆူမဲာ်လူၤအဃိ ပကိးလီၤက့ၤပသး ပကညီဒီးလၢခံ ပသူပအလီၢ်တအိၣ်ဘၣ်အဃိ ပကိးလီၤက့ၤပသးကညီဖိ တၢ်ကတိၤကးမ့ၢ်ဒၣ်ကလုာ်အဒိၣ်ဆ့ကယၤကယ့ၢ် နီၢ်နီၢ်မ့ၢ် နီၢ်နီၢ်ပမ့ၢ် သိဖိ ယါဖိ ခဲလၢာ်န့ၣ်လီၤ. ဒီပုၢ်ဝဲၢ်ဧၢ, ပကပာ်ကတီၢ်န့ၢ်လိာ်သးဖဲဖဲအံၤလီၤနီၤ, ပကပာ်ဒိကနၣ်တုၤလိာ်သးဖဲဖဲအံၤလီၤ. အခိၣ်ဃိန့ၣ်ဒီး အဝဲဒုးယနာ်လၢသုကမၤလိန့ၢ်ဘၣ်တၢ်တနီၤလံနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ. အခိၣ်ဃိန့ၣ်ဒီး အဝဲအံၤပှၤကညီအဒူၣ်အထၢ ပှၤကညီအဝဲအတၢ်လီၤစၢၤလီၤသွဲၣ်နီၤ, အဝဲ ကဲသိးကယါမ့ၢ်ဂ့ၤ မတၤဒ်မ့ၢ်ဂ့ၤ ယတဲမ့ၢ်ကီးအသိးန့ၣ်နီၤ, အဝဲန့ၣ် ပမ့ၢ်အိၣ်ဒီးပလံၤတဘ့ၣ်အံၤန့ၣ် အဝဲန့ၣ် ပမ့ၢ်ဖးအီၤတလီၢ်လီၢ်တလီၢ်လီၢ်ဒီး ပကသ့ၣ်နီၣ်ထီၣ်က့ၤဒီး အီ ပကွၢ်မ့ၢ်ထံၣ်ဝဲဒၣ် ပှၤလၢကီၢ်ပယီၤဖိသ့ၣ်တဖၣ် ကိးလီၤအသးလၢ မတၤဒုကလုာ် မတၤဒုကဒူၣ် မတၤဒုဒူၣ်ဒီး အဝဲန့ၣ် ပနီၤဖးကဘၣ်လီၤနီၤ. အဝဲမ့ၢ်အဘၣ်ဃးသးဒီးကညီကလုာ်ဒူၣ်ဧါ တဘၣ်ဃးလိာ်သးဒီး ပကသ့ၣ်ညါလီၤနီၤ. အခိၣ်ဃိန့ၣ်နီၤ လၢတၢ်ဖးလံာ်ဖးလဲၢ်န့ၣ် ဒီပုၢ်ဝဲၢ်သ့ၣ် မ့ၢ်ဒၣ်ဝဲဒၣ် တၢ်ကၠီၣ်ထီၣ်မဲာ်ကၠီၣ်ထီၣ်နါနီၤ တၢ်ကွၢ်ထံကွၢ်ဆးတၢ်လီၤနီၤ. အခိၣ်ဃိန့ၣ်ဒီး အဝဲ ယဲဒုး ယအဲၣ်ဒိးဟ့ၣ်လီၤသု ဘၣ်ဆၣ်သနာ်က့လံာ်တဘ့ၣ်ဒီး တမ့ၢ်ယပၢ်ဘၣ်ဒံးဘၣ်နီၤ အဝဲမုၢ်ဂၤတဂၤ အဝဲဒုး အဟ့ၣ်ဖးဆိယၤလီၤနီၤ. ဒီးယဃုဝဲဒၣ် ကညီတၢ်စံၣ်စိၤတဲ ကညီတၢ်ပၢၢ်ဆၢတၢ်စံၣ်စိၤတဲစိၤအဘ့ၣ်တၢ်ဒီး ယဃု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 ဒီး ယလဲၤထံၣ်က့ၤလၢမုၢ်ဂၤတဂၤန့ၣ်ဟံၣ်ဒီး မုၢ်ဂၤတဂၤန့ၣ် သ့ၣ်ညါဝဲလၢယၤန့ၣ် ယဖးလံာ်မုာ်ခိၣ်ဃိဒီး အဝဲဒုးဖးဝဲယၤလီၤနီၤ. အခိၣ်ဃိန့ၣ် ဒီပုၢ်ဝဲၢ်သ့ၣ်ဧၢနီၤ အခိၣ်ဃိန့ၣ်ဒီး ယအဲၣ်ဒိးလၢ မ့ၢ်သ့မ့ၢ်ဘၣ်ပှၤလၢလ့ၣ်လိၤလ့ၣ်ထီၣ် က့ၤထီၣ်က့ၤလီၤမုာ်သ့ၣ်တဖၣ်န့ၣ်ဒီး ဝံသးစူၤ ယအဲၣ်ဒိးတဲလၢသုကလ့ၣ်လိၤလ့ၣ် သုဘဲလ့ၣ်လိၤလ့ၣ်ထီၣ်ဘၣ်ဒီး က့ၤဃုန့ၢ်လံာ် က့ၤဃုန့ၢ်လဲၢ်လီၤဒီး ဟဲက့ၤထီၣ်ကၠီပာ်ဖှိၣ်ပာ်ကီက့ၤနီၤ. ဘၣ်မနုၤလဲၣ် ပကွၢ်က့ၤလၢထံတဘ့ၣ်ကီၢ်တဘ့ၣ်အပူၤ ပနာ်လၢဆူမဲာ်ညါဒီး ပဖိပလံၤသ့ၣ်တဖၣ်ဒီး ကသးပ့ၤနီၣ်အတၢ်စံၣ်စိၤတဲစိၤ ပမ့ၢ်တအိၣ်ဒီးပလံာ်ပလဲၢ်ဘၣ်န့ၣ်နီၤ အဝဲပမ့ၢ် ပတၢ်သ့ၣ်ညါ မ့ၢ်အိၣ်လီၤ ပမ့ၢ်တဲန့ၢ်အီၤဒ်န့ၣ်လီၤန့ၣ်နီၤ ပကဃုက့ၤအထူအထံးကဲသိးအနံၣ်အလါ ကဲသိးအဝဲ အခီၣ်ထံးခီၣ်ဘိသ့ၣ်တဖၣ်ဒီး ယအဲၣ်ဒိးတဲလၢဖးကီယါနီၤ, ဒီးပမ့ၢ်အိၣ်ဘၣ်ဒီးပလံာ်ယဲယါအံၤန့ၣ်နီၤ အဝဲယအဲၣ်ဒိးတဲလၢ အဝဲဝဲမ့ၢ်တၢ်လီၤတံၢ်ဒိၣ်တစဲးအခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ အဝဲလၢတဟါညါန့ၣ် တမ့ၢ်ယအဲၣ်ဒိးပာ်သရၣ်သးပာ်သံသးဘၣ် အဃိန့ၣ်ဒီးမ့ၢ်ဒၣ်တၢ်တခါလၢ ပဖးဒုးနၢ်ဟူလိာ်သး ဒ်သိးပကမၤလိန့ၢ်တၢ်တခါခါန့ၣ်လီၤ. ပှၤတဲဝဲဒၣ်နနီၢ်ထီထီၣ်ဒုး အဝဲ နဒိၣ်ထီၣ်ဒုး နကသးပ့ၤနီၣ်တၢ်လၢအလီၢ်ခံတနီၤနီၤအံၤလီၤနီၤ. ပှၤသးပှၢ်တဲပသးပှၢ်ဒီးပခိၣ်နူာ်တမၤတၢ်အါလၢၤနီၤ. အခိၣ်ဃိန့ၣ်မ့ၢ် အဃိန့ၣ်ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ အဝဲ ပမ့ၢ်ဖးက့ၤပလံာ်ဖိလၢဖိမးမးဒီး ပကသ့ၣ်ညါအါထီၣ်က့ၤ ဒ်သိးပဖးလံာ်စီဆှံမုာ်အသိးန့ၣ်ဒီး ပတၢ်စံၣ်စိၤတဲစိၤနာ်က့ ပဘၣ်အဲၣ်ဖးအီၤက့ၤနီၤ. အဝဲလီၢ်ခံကတၢၢ်န့ၣ် ယစံးဘျုးဘၣ်က့ၤမုၢ်ဂၢ်ဖါတံၢ်သမူသကိး ဖိဒိၣ်ကၢ်လံၤ ကိးဒံနီၢ်ဂၤဒဲး မ်ကစၢ်ယွၤဆိၣ်ဂ့ၤဆိၣ်ဝါဘၣ်သုန့ၣ်တက့ၢ်. တၢ်ဘျုး.